ဂီၤနံၤဟါနၤလၢအဂ့ၤ မိၢ်ပၢ်ဒီပုၢ်ဝဲၢ်သးသမါခဲလၢာ်, ဒုးသ့ၣ်ညါတၢ်ကစီၣ်တခါခံခါ, တၢ်တခါန့ၣ် လၢ ရိဟင်ဂျာဒဲကဝီၤ လၢ Bangladesh န့ၣ် မ့ၣ်အူအီၣ်ထီၣ်ဝဲ, ဒီးမ့ၣ်အူအီၣ်ဒီးသၢဘျီဘျီ မ့ၢ်ကဲဒၣ်လၢသၢဘျီဘျီလံန့ၣ်လီၤ. မ့ၣ်အူထီၣ် ဒဲကဝီၤမ့ၣ်အူအီၣ်ဒီးပှၤယုၢ်အူဝဲဒိဒီထၢန့ၣ်လီၤ. ဒီးတၢ်ကစီၣ်ခံခါတခါ, လၢ Brazil ကီၢ်န့ၣ် ထံလီၤဆူအိၣ်တတီၤ, ထံလီၤဆူတတီၤန့ၣ် အဝဲချံသ့ၣ်တဖၣ်လဲၤလဲၤဖဲထံလီၤဆူန့ၣ်ဒီး လၢၢ်ဖးဒိၣ်ဟဲလီၤတဲာ်တဖျၢၣ်လၢ တၢ်ဒူၣ်ဖီခိၣ်န့ၣ်ဒီး လၢထံလီၤဆူတၢ်ဖီခိၣ်န့ၣ် ဘၣ်ဝဲဒၣ်ချံန့ၣ်ဒီးပှၤသံဝဲဒၣ်အဂၤ 10 ညါန့ၣ်လီၤ. အဝဲလၢတၢ်ကစီၣ်ခံခါလၢ Brazil အကီၢ် ဒီးတၢ်ကစီၣ်သၢခါတခါ, အဝဲလၢ ကီၢ် Kazakhstan န့ၣ်နီၤ, မၤကၢၢ်ထံဖိကီၢ်ဖိဆန္ဒပြ အဝဲဒၣ်ပဒိၣ်အဃိသတးဒီး အခဲအံၤ Russia ဟဲအသုးဟဲနုာ်လီၤဘျီဒီး ဟဲနုာ်လီၤမၤကၢၢ်နုာ်လီၤလၢ လ့ၣ်ဒံမး ဟဲနုာ်လီၤ အသုးဟဲနုာ်လီၤဖးအါညါနုာ်လီၤ control ဝဲဒၣ် Kazakhstan အဃိသတးဒီး ထံဖိကီၢ်ဖိသ့ၣ်တဖၣ် တၢ်အိၣ်သးဂၢၢ်ထီၣ်က့ၤဝဲဖးဒိၣ်မး တဲဝဲတၢ်ကစီၣ်ပာ်ဖျါယါန့ၣ်, မၤကၢၢ်တသီခံသီန့ၣ် Russia သုးဟဲနုာ်လီၤအဃိသတးဒီး ပှၤဘၣ်ယိၣ်လၢတၢ်အိၣ်သးကအၢထီၣ်သီထီၣ်ဘၣ်ဆၣ်သနာ်က့ဒီး ခဲအံၤဒီး Russia နုာ်လီၤ control အဃိသတးဒီး တၢ်အိၣ်သးဂ့ၤထီၣ်ဝဲဒၣ်န့ၣ်လီၤ. တၢ်ဘျုး.